တၢ်ကစီၣ်ပိာ်ထွဲလၢမဟါတနံၤ သုးမီၤစိရိၤအပူၤကွံာ် ထုးထီၣ်ဝဲဒၣ်တၢ်ကလုၢ်မး လၢဒ်သိးလၢပှၤလၢအဲၣ်ဒိးဖီၣ်ကျိန့ၣ် တီၣ်ထီၣ်န့ၢ် တီၣ်ထီၣ် license န့ၢ် တီၣ်ထီၣ် permit န့ၢ် ဒီး မ့ၢ်တီၣ်ထီၣ်ဝဲန့ၣ် ကျိတဂၤန့ၣ် ပှၤတဂၤန့ၣ်တီၣ်န့ၢ်ကၠီၣ်ကျိန့ၣ်သၢခိၣ်ညါမး, ကျိသၢခိၣ်န့ၣ် အသးန့ၣ်န့ၢ် 50 တုၤလၢ 100 မး, အဝဲန့ၣ်သုးမီၤစိရိၤထုးထီၣ်တၢ်သိၣ်တၢ်သီဒီး အခဲခီဖျိတီၣ်ဝဲအဃိသတးဒီး ထံဖိကီၢ်ဖိလၢ အခီပညီအထီၣ်ခးဝဲဒၣ် သုးမီၤစိရိၤသ့ၣ်တဖၣ်မ့ၢ်ဂ့ၤနီၤ, ဝံၤလီၤဒီး ပျူစောထီး ကရူၢ်သ့ၣ်တဖၣ်မ့ၢ်ဂ့ၤ, ဒီးမၤဘၣ်သး ပှၤတၢ်ကျါန့ၣ် တီၣ်ထီၣ်ဝဲဒီဒူၣ်ဒီထၢတီၣ်လၢကျိ license မး, ဒ်သိးကကၠီၣ်ကျိကန့ၢ်ဂီၢ်န့ၣ် တီၣ်ထီၣ်ကျိ license ဒီဒူၣ်ရၤထုးလီၤ. ဒီးမ့မ့ၢ်လၢကိးဝဲဒၣ်လၢ permit ဟါန့ၣ်မး ဘၣ်ဃးလၢ permit ဟါန့ၣ် အဝဲသ့ၣ်တီၣ်ထီၣ်ဝဲအါကဆီ ဘၣ်မနုၤတဲ permit ဟါန့ၣ် ဟ့ၣ်ဝဲခွဲးလၢ ပှၤကဘၣ်တီၣ်ထီၣ်လီၤလၢ အကရူၢ်မး ခီပညီဒ်သိးတၢ်ကရၢကရိတခါတခါကရူၢ်ဘၣ်တီၣ်ထီၣ်ဝဲဒ်န့ၣ်အဃိသတးန့ၣ် ပှၤတီၣ်ထီၣ်အါဘၣ် မ့မ့ၢ်လၢ အဝဲလံာ်သး license ခီဒီး ကျိ license ဒီး တီၣ်ထီၣ်န့ၢ်ဒီဒူၣ်ဒီထၢလီၤနီၤ, တီၣ်ထီၣ်ပှၤတီၣ်ထီၣ်ရၤထုး လၢကျိလၢဘၣ်တၢ် ကၠီၣ်အီၤန့ၢ်န့ၣ် မ့ၢ်ဒၣ်ကျိတရံးသ့ၣ်တဖၣ်မး ကျိတရံးလၢကသိးလၢ ဆီလိဘျိမ့ၢ်ဂ့ၤ, အဝဲ 9 millimeter ကိးလၢ 9 မမ ကျါန့ၣ်မးနီၤ, 9 မမ တၢ်ကျါန့ၣ်နီၤ ကၠီၣ်န့ၢ်, ဒီးကျိတရံးအဂၤန့ၣ် ကသိးကျိကလံၤန့ၣ်, ဒီးကျိလၢ ပျီဆံကသိးထူထူသ့ၣ်မ့ၢ်ဂ့ၤနီၤ တၢ်ကျါန့ၣ်ကၠီၣ်န့ၢ်နီၤ, ဒီးကျိလီၤတီၤ ကျိလၢခးအီၤတၢ်သ့လၢတမ့ၢ်လၢခးပှၤကညီဘၣ်ကျါ, ခးအီၤတၢ်သ့ကျါန့ၣ် တၢ်ဟ့ၣ်ခွဲးစ့ၢ်ကီးလီၤနီၤ အဃိသတးဒီးပှၤလၢ န့ၢ်ဘၣ်တၢ်ခွဲးတၢ်ယာ်လၢတီၣ်ကျိန့ၢ်ယဲအဃိဒီး ပှၤဒူဖိသဝီဖိတီၣ်ဒီဒီထၢလံနီၤ အဃိသတးဒီး ပှၤလၢအထီၣ်ခးဒၣ်သုးမီၤစိရိၤသ့ၣ်တဖၣ်န့ၣ် ပထံၣ်ဘၣ်လၢ တီၣ်ထီၣ်ဝဲရၤမး, တီၣ်ထီၣ်ရၤမးအဃိသတးကပှ့ၤကျိ ပှ့ၤဝးဒီး ခီပညီလၢအဂီၢ်န့ၣ် ကဲထီၣ်တဒီသဒၢ ကဒီသဒၢက့ၤအဟံၣ်အဃီခူဝံၤသနာ်က့ဒီး ပှၤလၢန့ၢ်ဘၣ်တၢ်ခွဲးတၢ်ယာ်စ့ၢ်ကီးမ့ၢ် ပှ့ၤကျိဝံၤဒီးမ့ၢ်ပာ်ဖှိၣ်သးဒီး PDF တကသ့စ့ၢ်ကီးလီၤနီၤ အဃိသတးန့ၣ် မ့ၢ်တၢ်လၢတခါတၢ်ခွဲးတၢ်ယာ်တခါဒီး အဝဲသ့ၣ်တဖၣ် တီၣ်ထီၣ်ရၤ